သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါအ့ဖြ့ထီၣ် 9 သီ 2022, ဒီးပကမၤလိသကိး ခံစီၤပၤအဆၢဒိၣ် 9 အဆၢဖိ 1 ပလၢ 37 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤလၢနံၤဒီးလၢနၤဒီးတၢ်ဘျုးလီၤ. ပဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်အိၣ်ဝဲလီၤ. ဘၣ်ဆၣ်က့န့ၣ် နဘျုးတလီၤစှၤဘၣ် လၢအဝဲသ့ၣ်တဖၣ်အဂီၢ်အဃိသတးဒီးတၢ်ဘျုးလီၤ. ဒီးကစၢ်ကအိၣ်ဒီးအဝဲသ့ၣ်, ကစၢ်ဆိၣ်ဂ့ၤက့ၤအဝဲသ့ၣ်ဒီးကတီၢ်ခဲအံၤပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤအကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပှၤပဝဲတဂၤဘၣ်တဂၤ, ဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိခဲလၢာ်, ကစၢ်ကွၢ်က့ၤပှၤထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤသ့ၣ်တဖၣ်, ကစၢ်ကအိၣ်ဒီးပှၤဒီးဆိၣ်ဂ့ၤက့ၤ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိး တၢ်အိၣ်မူခဲလၢာ်ခဲဆ့န့ၣ် ကမ့ၢ်ဒၣ်ယွၤအလၤကပီၤအဂီၢ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ခံစီၤပၤအဆၢဒိၣ် 9 အဆၢဖိ 1 ပလၢ 37 အတၢ်ဂ့ၢ်မိၢ်ပှၢ်န့ၣ်, ယ့ၤဟူတၢ်ဖှူစီၤပၤလံ. အဝဲဒၣ်ဘၣ်တၢ်ဖှူအီၤလၢအံၣ်စရ့လးအစီၤပၤလီၤ. ဟိရၤ, အဝဲန့ၣ်ယဟိရၤ, စယၤအဃၤစယၤ, ဝံၤဒဲးမး အခီပညီနီၢ်အံၤစ့ဘ့လး, ဟိရၤ စယၤဘ့လးသံလီၤ. အခီပညီန့ၣ် ဘၣ်တၢ်မၤသံအီၤလီၤ. ပှၤစီၤယ့ၤဟူရၤန့ၣ် အဝဲဒၣ်မၤလၢာ်ကွံာ်ဝဲဒၣ် အခီပညီန့ၣ်န့ၣ် နီၢ်အံၤစ့ဘ့လးအစၢၤအသွဲၣ် နီၢ်တၢ်အၢတၢ်သီသ့ၣ်တဖၣ်လီၤ. ဝံအလံၤၡါဖှူဝဲဒၣ်စီၤယ့ၤဟူ လၢအံၣ်စရ့လးအစီၤပၤလီၤ. ဝံၤဒီးအဝဲဒၣ် မၤသံဝဲဒၣ် ယဟိရၤ လၢအမ့ၢ်ဝဲဒၣ်အံၣ်စရ့လးအစီၤပၤ, ဒီးအဃၤစယၤ လၢအမ့ၢ်ဝဲဒၣ်ယူဒၤအစီၤပၤ, ဒီးနီၢ်အံၤစ့ဘ့လးသ့ၣ်တဖၣ် လၢအိၣ်မူလၢတၢ်အၢတၢ်သီ လၢအမၤသံယွၤအဝံတဖၣ်န့ၣ် အဝဲန့ၣ်န့ၣ် ဘၣ်တၢ်မၤသံကွံာ်အီၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 6 ဒီးအဆၢဖိ 9 လီၤ. အဆၢဖိ 6 ပတုၤလၢအဆၢဖိ 8 န့ၣ်စံးဝဲဒၣ်, ဒီးဂဲၤဆၢထၢၣ်ဒီးလဲၤနုာ်လၢဟံၣ်ပူၤ, ဒီးအဝဲဒၣ်ဂၢ်လီၤသိလၢအဖီခိၣ်ဒီးစံးဘၣ်အီၤ, ယွၤအံၣ်စရ့လးအကစၢ်စံးဒ်အံၤ, ယဖှူနၤလၢစီၤပၤ လၢယွၤအပှၤဂီၢ်မုၢ်အဖီခိၣ် လၢအံၣ်စရ့လးအဖီခိၣ်လီၤ. ဒီးနကကျီကွံာ်နကစၢ် စီၤအၤဃးအပှၤဟံၣ်ဖိ ဒ်သိးယကမၤဆၢတၢ်အၢလၢယခ့ယပှၤဝံတဖၣ်အသွံၣ်အဂီၢ်. အဝဲန့ၣ်ပှၤယဲန့ၣ်မၤအၢဝဲဒၣ် ယွၤအဝံယဲန့ၣ် မၤသံဝဲအဃိသတးန့ၣ် အကဟ့ၣ်ဆၢက့ၤ လၢနီၢ်အံၤစ့ဘ့လးအစုပူၤလီၤ. ဒီးစီၤအၤဃးအပှၤဟံၣ်ဖိခဲလၢာ် ကဘၣ်တုၤလၢတၢ်ဟးဂီၤ, ဒီးယကဒိးတဲာ်ကွံာ်စီၤအၤဃးလၢကယဲၢ်ပိာ်ခွါ, ဒီးပှၤလၢအဘၣ်ကးတံာ်ဃာ်အခံ, ဒီးပှၤအိၣ်လီၤတဲာ်သဘျ့လၢအံၣ်စရ့လးအပူၤန့ၣ်လီၤ. အဃိသတးန့ၣ်ဒီး အဝဲန့ၣ်မ့ၢ်တၢ်ကလုၢ်ထူ လၢယွၤကအိၣ်ဒီးအတၢ်ဃုထၢခိၣ်နၢ်အသီ, ဒီးခိၣ်နၢ်အလီၢ်လံၤအစၢၤအသွဲၣ် လၢအတအိၣ်မူလၢတၢ်တီတၢ်လိၤသ့ၣ်တဖၣ်န့ၣ် ကဘၣ်တၢ်မၤလၢာ်ကွံာ်အီၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ကစၢ်ယွၤကိးပှၤ, ကစၢ်ယွၤဖှူပှၤ လၢယွၤအတၢ်မၤအဂီၢ်န့ၣ် အိၣ်အကလုာ်ကလုာ်မျိုးမျိုးလီၤ. အခဲအံၤစီၤယ့ၤဟူရၤန့ၣ်န့ၣ် အခီပညီန့ၣ်န့ၣ် အဝဲဒၣ်ဘၣ်တၢ်ဖှူအီၤ ခံဂၤလီၤ. အခီပညီဘၣ်တၢ်ဖှူအီၤခံဂၤ, ဒီးဘၣ်တၢ်ကိးနုာ်အီၤဆူတၢ်အိၣ်ညါဖိ ဒီးဘၣ်တၢ်လူလီၤသိလိၤလိၤ, ဒီးဘၣ်တၢ်ဖှူအီၤ, အခီပညီပှၤတသ့ၣ်ညါအီၤ. အဃိသတးကစၢ်ယွၤန့ၣ် ကိးပှၤတဂၤတမံၤတဂၤတမျိုးလီၤ. ပဝဲတနီၤနီၤန့ၣ် လၢတၢ်ခူသူၣ်အပူၤန့ၣ်ဒီး ပမၤကစၢ်ယွၤအတၢ်မၤလီၤ. ပဝဲတနီၤနီၤဒ်ဒီး အခီပညီန့ၣ်န့ၣ် လၢပှၤဂီၢ်မုၢ်အါဂၤအမဲာ်ညါ ဘၣ်တၢ်ဖှူပှၤ ဒီးလၢပကမၤကစၢ်ယွၤအတၢ်မၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် တၢ်ဖှူယ့ၤဟူထဲခံဂၤ, ယွၤစံးဖှူနၤ ရ့စီၤပၤ, အခီပညီန့ၣ်န့ၣ် တၢ်ဟဲဖှူ စီၤယ့ၤဟူန့ၣ်န့ၣ် ထဲဒၣ်ခံဂၤဧိၤလီၤ. ဒီးအဝဲန့ၣ်ကစၢ်ယွၤစံးဝဲဒၣ်လၢ တၢ်ဖှူနၤလၢအံၣ်စရ့လးအစီၤပၤအဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် ဟံးန့ၢ်စီၤပၤအလီၢ် လၢစီၤအၤဃးအဖိတဖၣ်, ဒီးအဝဲဒၣ်စီၤယ့ၤဟူန့ၣ် အဝဲဒၣ်ပၢတၢ်ယံာ်ဝဲဒၣ် 28 နံၣ်, ဘၣ်တၢ်ဖှူအီၤလၢဝံအ့လံယၤ ဒီးဝံအလံၤၡါအစိၤအံၤန့ၣ် မၢလီၤအပျဲၢ်အဘီၣ်တပၤန့ၣ် ဟဲဒီးမၤဂၢၢ်မၤကျၢၤတၢ်ဖှူအံၤန့ၣ်လီၤ. မၤဟးဂီၤကွံာ် တၢ်ဘါထီၣ်ဘၤလးအစီၤပၤ ဒီးအနီၢ်ကစၢ်ဒၣ်ဝဲဒုဒီး အဝဲဒၣ် ဘါဝဲဒၣ်ဂီၤဖံးထူန့ၣ်လီၤ. ဘါထီၣ်ဝဲဒၣ်စီၤယၤရၤဘး အဂီၤဖံးထူ ကျီၢ်ထူ golden calf နီၤ, ဒီးမၤပိာ်ထွဲ ဒ်ဝဲဒၣ် တၢ်ဒဲးဘးအခံစ့ၢ်ကီးန့ၣ်လီၤ. ဒ်အသးအိၣ်အသိးန့ၣ်ဒီး အဝဲမၤဝဲဒၣ် တပိာ်ထွဲဝဲကစၢ်ယွၤအတၢ်မၤလိာ်အခံလၢာ်လၢာ်ဆ့ဆ့ဘၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 1 ပတုၤလၢအဆၢဖိ 13 န့ၣ်လီၤ. အဆၢဒိၣ် 9 အဆၢဖိ 1 ပတုၤလၢ 13 န့ၣ်လီၤ. ဒီးဝံအ့လံၤၡါကိးန့ၢ်ဝံတဖၣ်အဖိခွါတဂၤဒီးစံးဘၣ်အီၤ, က့ၤတုၤနယီၢ်ဒ့, အခီပညီ နကဘၣ်ဟံးန့ၢ် နကဘၣ်လဲၤတၢ်ချ့ချ့လီၤ. က့ၤတုၤယီၢ်ဒ့စ့ၢ် ကဘၣ်ဟံးလဲၤတၢ်ချ့ချ့ ကဘၣ်ပာ်ဆူၣ်အသး ဟံးန့ၢ်သိဘျီတဖျၢၣ်အံၤလၢနစုပူၤဒီးလဲၤဆူရၤမိးကံလၤအးက့ၢ်, ဒီးနတုၤဖဲန့ၣ်ဒီး ကွၢ်ဖဲန့ၣ်လၢစီၤနံၡံအဖိခွါ စီၤယဟိၤၡဖးအဖိခွါစီၤယ့ဟူ, ဒီးလဲၤနုာ်ဒီးဒုးဂဲၤဆၢထၢၣ်အီၤလၢအဒီပုၢ်ဝဲၢ်အကျါ, ဒီးလဲၤနုာ်ဒီး လဲၤနုာ်အီၤဆူဒၢးလၢညါခီအပူၤတက့ၢ်. အခီပညီန့ၣ် အဝဲကအိၣ်လၢဒီပုၢ်ဝဲၢ်ယဲန့ၣ်အကျါ, ပှၤဂီၢ်မုၢ်အကျါဘၣ်ဆၣ်က့န့ၣ်ဒီး နဘၣ်ကိးနုာ်အီၤဆူဒၢးလၢညါခီ ပဟံးန့ၢ်သိဘျီတဖျၢၣ် ဒီးဂၢ်လီၤလၢအကိာ်ဒီးစံးဝဲဒၣ်, ယွၤစံးအံၤ, ယဖုနၤလၢစီၤပၤလၢအံၣ်စရ့လးအဖီခိၣ်, ဒီးအိးထီၣ်တြဲၤ, ဒီးဃ့ၢ်ထီၣ်ကွံာ်တက့ၢ်, ဒီးအိၣ်ဒၣ်တၢ်တဂ့ၤ. အခီပညီန့ၣ်န့ၣ် နကလဲၤမၤတၢ်ဝဲန့ၣ် တၢ်ကီတၢ်ခဲအိၣ်, အဃိသတးန့ၣ်န့ၣ်ဒီး နမၤမံဝံန့ၣ်ဒီး ဃ့ၢ်ထီၣ်ကွံာ်စ့ၢ်ကီး, ဒီးဖိသၣ်ခွါတဂၤ ဝံအဖိခွါတဂၤန့ၣ် လဲၤဆူရၤမိးကံလၤအးန့ၣ်လီၤ. ဒီးဟဲဝဲဒီးကွၢ်ကွၢ်, ပှၤသုးဖိအခိၣ်တဖၣ်ဆ့ၣ်နီၤဝဲဒီးစံးဝဲဒၣ်, ယကတိၤတၢ်ဒီးနၤအလီၢ်အိၣ်, တၢ်ခိၣ် အဝဲလဲၤဒီး ယငန့ၣ်န့ၣ် ဘၣ်သ့ၣ်သ့ၣ်န့ၣ်န့ၣ် စီၤယ့ဟူန့ၣ်တသ့ၣ်ညါ, နတဲဒၣ်လၢ ယကတိၤတၢ်ဒီးနၤ, စီၤယ့ဟူစံးဝဲဒၣ်, ပှၤခဲလၢာ်လၢအကျါဖဲလဲၣ်တဂၤလဲၣ် ဒီးစံးဝဲဒၣ်, ဒီးနၤတၢ်ခိၣ်ဧၢ, ဒီးအဃိကန့ၣ် ဖးဝံၤပတုၤလၢအဆၢဖိ 8 န့ၣ်လီၤ. အဆၢဖိ 9 န့ၣ်စံးဝဲဒၣ်, ဒီးယကပာ်စီၤအၤဃးအဟံၣ် ဒ်စီၤနၤဘးအဖိခွါ စီၤယၤရၤဘးအဟံၣ်အသိး, ဒီးဒ်စီၤအဃံယၤအဖိခွါ စီၤဘၤၡါအဟံၣ်အသိးန့ၣ်လီၤ. ဒီးထွံၣ်တဖၣ်ကအီၣ်နီၢ်အံၣ်စဘ့လးလၢယံၣ်စရ့လးအကဝီၤပူၤ, ဒီးပှၤခိၣ်လီၤကွံာ်အီၤတအိၣ်ဘၣ်လီၤ. ဒီးအဝဲဒၣ်အိးထီၣ်တြဲၤဒီးဃ့ၢ်ထီၣ်ကွံာ်ဝဲလီၤ. အခီပညီန့ၣ် အဝဲဒၣ်ဟဲဖှူ စီၤယ့ဟူလၢသိ, ဒီးတၢ်လၢအကဘၣ်တဲဝဲသ့ၣ်တဖၣ်န့ၣ် တဲဝဲဒၣ်ဝံၤဒီး အဝဲအိးထီၣ်တြဲၤဒီးဃ့ၢ်ဝဲလီၤ. ဒီးစီၤယ့ဟူဟဲထီၣ်ဆူကစၢ်အခ့အပှၤအအိၣ်, ဒီးအဝဲသ့ၣ်စံးဘၣ်အီၤ, တၢ်အမုာ်စ့ၢ်ကီးဧါ. ပှၤအပျုၢ်တဂၤန့ၣ် ဟဲဆူနအိၣ် မ့ၢ်ဘၣ်မနုၤလဲၣ်. ပှၤအပျုၢ်တဂၤစံးန့ၣ် ပှၤတဂၤန့ၣ် ဟဲချ့ဒံးချ့ဒး တဘျီဃီဒီး ကိးဒုးအီၤဆူဒၢးညါပူၤ ဆူတၢ်အိၣ်ညါပူၤဒီး ဖှူအီၤလၢသိဒီးပှၤဂီၢ်မုၢ် အဃိပှၤတဲလၢပှၤအပျုၢ်တဂၤ, အနီၢ်နီၢ်ဒုဒီး အဝဲမ့ၢ်ဝံအခ့အပှၤတဂၤလီၤ. ဒီးစံးဆၢဝဲ, သုသ့ၣ်ညါပှၤတဂၤ ဒီးအကတၢ်ကတိၤတၢ်န့ၣ်လီၤ. ဒီးစံးဘၣ်အီၤ, မ့ၢ်ကတိၤကဘျံးကဘျၣ်လီၤ. ဒီးစံးဘၣ်တဲဘၣ်လၢ်ပှၤတက့ၢ်. ဒီးစံးဝဲဒၣ်, အဝဲဒၣ်စံးယၤဒ်အံၤဒ်နုၤဒီးစံးဝဲဒၣ်, ယွၤစံးဒ်အံၤ, ယဖှူလၢနၤလၢစီၤပၤလၢအံၣ်စရ့လးအဖီခိၣ်လံ. ခီပညီန့ၣ် စီၤယ့ဟူန့ၣ်တဲဒၣ်လၢပှၤတဂၤန့ၣ် ဟဲဖှူယၤလၢသိလီၤ. အဝဲန့ၣ်မ့ၢ်ဒၣ်ဝံစန့ၣ်န့ၣ် မၢအဟဲလီၤ. ဒီးအဝဲသ့ၣ်တဖၣ်မၤချ့ချ့ဒီးဟံးန့ၢ်တဂၤအယၣ်ဒၣ်ဝဲ တဂၤအယၣ်ဒၣ်ဝဲဒီးဒါလီၤဝဲလၢခီသွါဒၣ်လဲာ်အဖီခိၣ်လၢအဝဲဒၣ်အဖီလာ်ဒီးအူကွဲတဖၣ်ဒီး စံးဝဲဒၣ်, စီၤယ့ဟူကဲလံစီၤပၤလံန့ၣ်လီၤ. အခီပညီန့ၣ်န့ၣ် အဝဲသ့ၣ်တဖၣ်တူၢ်လိာ်ဝဲ စီၤယ့ဟူ ဒ်အမ့ၢ်ပှၤတဂၤလၢအဘၣ်တၢ်ဖှူအီၤလၢသိ ဒီးကဲထီၣ်စီၤပၤ, ဒီးအခီပညီန့ၣ် မၤဝဲဒၣ် celebration န့ၣ်လီၤ. ဒ်စီၤပၤတဂၤအသိးန့ၣ်ဒီး ဒါလီၤဝဲဒၣ်ယၣ်အၢတၢ်အၢဒီးကိးပသူထီၣ်ဒီး အခီပညီန့ၣ် အူကွဲတဖၣ်အံၤန့ၣ်လီၤ. အဝဲန့ၣ်စီၤယ့ဟူ ဘၣ်တၢ်ဖှူအီၤလၢသိအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ယ့ဟူခးပျၢ်ဟိရၣ်ဘျၢ အံၣ်စဘ့လးအတၢ်အၢအံၤန့ၣ်လီၤ. အခီပညီန့ၣ် စီၤယ့ဟူ အဝဲဒၣ်ခးပျၢ်ဒီးလဲၤဘၣ်ဝဲဒၣ်လၢစီၤဟိရၣ် ဒီးအဝဲလီၤဘျၢဝဲဒၣ်လၢအလ့ၤကဟၣ်အညါပူၤ, ဒီးနီၢ်အံၤၡဘ့လးအတၢ်အၢစဲန့ၣ်န့ၣ် အဝဲန့ၣ်ကဘၣ်တၢ်ဟ့ၣ်ကၣ်အီၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 14 ပတုၤလၢ 26 လီၤ. အဆၢဖိ 14 ပတုၤလၢ 26 န့ၣ်န့ၣ် စီၤယိၤၡဲအဖိခွါ စီၤယ့ၤဟူန့ၣ် ကူၣ်တၢ်ထီဒါစီၤယဟိရၤလီၤ. အခီပညီန့ၣ် ပှၤဟဲဖှူအီၤလၢသိစ့ၢ်ကီးန့ၣ်ဒီး ပှၤဟဲဖှူဒၣ်ပမ့ၢ်တဲကပျၢ်ကယၤ လၢအချ့လီၤ. အဝဲစ့ၢ်ကီးန့ၣ် ဒ်သိးဒီးစီၤပၤသုတသ့ၣ်ညါတဂ့ၤဒီး အဝဲဒၣ်ဒီးအတံၤသကိးသ့ၣ်တဖၣ်အိၣ်န့ၣ်လီၤ. ဒီးစီၤပၤသုတသ့ၣ်ညါတဂ့ၤဒီး အဝဲဒၣ်ဘၣ်မၤဝဲဒၣ်လၢအချ့လီၤ. အဃိသတးန့ၣ်န့ၣ်ဒီး အဖဲအံၤန့ၣ်စံးဝဲဒၣ် စီၤနံၡံအဖိခွါ စီၤယဟိၡဖးအဖိခွါ စီၤယ့ၤဟူ ကူၣ်ထီၣ်တၢ်ထီဒါစီၤယဟိရၤလီၤ. ဒီးစီၤယဟိရၤ ပၢၤရၤမိၣ်ကံလဂၣ်အဝဲဒၣ် ဒီးအံၣ်စရ့လးခဲလၢာ် ဒီးစူၤရံအစီၤပၤဃစ့လးအဃိန့ၣ်လီၤ. လၢစူၤရံအဃိန့ၣ် ပှၤတဆၢန့ၣ်န့ၣ် ပၢၤဘၣ်တၢ်, ဒီးစီၤယဟိရၤဟဲက့ၤကဒါက့ၤဒ်သိးအပူၤလီၢ်တဖၣ် လၢပှၤစူၤရံဖိမၤအီၤဖဲအဒုးသုးဒီးစူၤရံအစီၤပၤ ဃစ့လးကဘျါက့ၤလီၤ. ဒီးစီၤယ့ၤဟူဟဲဝဲဒီးစံးဝဲဒၣ်, မ့ၢ်ဘၣ်သုသးဒီးဒုးဟးထီၣ်ပူၤဖျဲးယၤလၢဝ့ၢ်ပူၤ ဒ်သိးယကလဲၤစံၣ်တဲၤတဲလီၤတၢ်လၢအံၣ်စရ့လးအပူၤန့ၣ် နီတဂၤတဂ့ၤ. အဝဲန့ၣ် အဝဲဃ့တၢ်ခွဲးတၢ်ယာ်န့ၣ် အဆၢဖိ 16 န့ၣ် ဒီးစီၤယ့ၤဟူဒိးလ့ၤကဟၣ် ဒီးလဲၤဝဲဆူယံၣ်စရ့လးလီၤ. အဂ့ၢ်ဒ်အံၤ, စီၤယဟိရၤမံလီၤဖဲန့ၣ်လီၤ. Jezreel န့ၣ် အဝဲအံၤန့ၣ် အိၣ်ဝဲဒၣ်လၢယၤဒ့ၣ်အမုၢ်ထီၣ်တခီ, ဒီးယူဒၤအစီၤပၤစီၤအဃၤစယၤ ဟဲလီၤအိၣ်သကိးစီၤယဟိရၤလီၤ. အခီပညီန့ၣ် စီၤယဟိရၤန့ၣ် အိၣ်ဖဲ Jezreel, ဒီးယူဒၤအစီၤပၤစီၤအဃၤစယၤန့ၣ် ဟဲလီၤအိၣ်သကိး, ဒီးပှၤပၢတၢ်ဖိတဂၤဆၢထၢၣ်လၢတၢ်ထီအဖီခိၣ်လၢယံၣ်စရ့လးအပူၤ, ဒီးထံၣ်ဘၣ်စီၤယ့ၤဟူအပှၤတဖု ဟဲဝဲဒီးစံးဝဲဒၣ်, ယထံၣ်ဘၣ်ပှၤတဖုလီၤ. ဒီးစီၤယဟိရၤစံးဝဲဒၣ်, ဟံးန့ၢ်ပှၤကသ့ၣ်သုးဖိတဂၤ ဒီးမၢအလဲၤသဂၢၢ်အီၤ, ဒီးမိၢ်အီၤစံး, တၢ်ဃူတၢ်ဖိးအါန့ၣ်တက့ၢ်. ဒီးပှၤကဒိးကသ့ၣ်တဂၤလဲၤသဂၢၢ်ဒီးစံးဝဲ, စီၤပၤဒ်အံၤ, တၢ်ဃူတၢ်ဖိးစ့ၢ်ကီးဧါ. ဒီးစီၤယ့ၤဟူစံးဝဲဒၣ်, နၤဒီးတၢ်ဃူတၢ်ဖိးဒ်လဲၣ်, ဃၣ်နသးဆူယလီၢ်ခံတက့ၢ်. ဒီးပှၤပၢတၢ်ဖိတဖၣ်န့ၣ် ဒုးနဲၣ်ဝဲဒီးစံးဝဲဒၣ်, ကလုာ်အဂၤတဂၤန့ၣ် အအိၣ်ဒီးတဟဲက့ၤကဒါက့ၤဘၣ်. အခီပညီန့ၣ်န့ၣ် လၢယန့ၣ်မၢလီၤဝဲဒၣ်, အခီပညီပှၤလဲၤသဂၢၢ် စီၤယ့ၤဟူ ဒီးစီၤယ့ၤဟူအတဲဒၣ်, အခီပညီန့ၣ် အိၣ်ဒၣ်လၢပကျါစၢ်ခီ, ဒီးပှၤတဂၤန့ၣ်န့ၣ် အိၣ်က့ၤလၢပှၤအလီၢ်ခံ, ဒီးလၢဝ့ၢ်ခိၣ်ဒူအီၤန့ၣ် ပှၤကွၢ်လီၤအီၤန့ၣ် ပှၤတဟဲက့ၤ. အဃိသတးန့ၣ်န့ၣ်ဒီး အဆၢဖိ 18 ပှၤဒိးကသ့ၣ်တဂၤလဲၤသဂၢၢ်ဒီးစံးဝဲဒၣ်, စီၤပၤစံးဒ်အံၤ, တၢ်ဃူတၢ်ဖိးစ့ၢ်ကီးဧါ. ဃၣ်နသးလၢယလီၢ်ခံတက့ၢ်. အဆၢဖိ 19 အံၤန့ၣ်န့ၣ် ဒီးမၢပှၤကသ့ၣ်သုးဖိ 200 တဂၤဟဲဆူအအိၣ်န့ၣ်လီၤ. ဒီးပှၤတဂၤန့ၣ် စးမန့ၣ် စီၤယ့ၤဟူတဲဒၣ်လၢ ပိာ်သးပခံစၢ်ဂီၤ, ပိာ်သးပခံစၢ်ဂီၤ, ဒီးအဆၢဖိ 20 အံၤန့ၣ်စံး ပှၤပၢတၢ်ဖိတဂၤန့ၣ် ဒုးနဲၣ်ဝဲဒီးစံးဝဲဒၣ်, ဟဲဆူအအိၣ်ဒီးတဟဲက့ၤကဒါက့ၤဘၣ်, ဒီးတၢ်နီၢ်တၢ်န့ၣ် မၤသးဒ်စီၤနံၡံအဖိခွါစီၤယ့ၤဟူအနီၢ်တၢ်အသိးန့ၣ်လီၤ. အဂ့ၢ်ဒ်အံၤ, နီၢ်တၢ်ဆူၣ်ဒ်ပှၤအပျုၢ်အသိးန့ၣ်လီၤ. ပှၤ 10 ဂၤန့ၣ် တဟဲက့ၤအဃိသတး အဝဲသ့ၣ်ကွၢ်လီၤတၢ်လၢဝ့ၢ်ခိၣ်ဒူဒီးထံၣ်ဝဲဒၣ်လၢ ပှၤတဟဲက့ၤဘၣ်. ဘၣ်ဆၣ်က့န့ၣ် ပှၤလၢအဟဲတဂၤန့ၣ်န့ၣ် မၤသးဒ်သိးအလ့ၤကဟၣ်နီၢ်တၢ်န့ၣ် မၤသးဒ်သိးဒီး အခီပညီန့ၣ်န့ၣ် စီၤယ့ၤဟူအသိးန့ၣ်လီၤ. အနီၢ်တၢ်အသိး အဆၢဖိ 21 န့ၣ်န့ၣ် စီၤယဟိရၤစံးဝဲဒၣ်, ကတဲာ်ကတီၤတၢ်တက့ၢ်, ဒီးပှၤကတဲာ်ကတီၤဒ့ကဟၣ်လီၤ. အံၣ်စရ့လးအစီၤပၤစီၤယဟိရၤ ဒီးယူဒၤအစီၤပၤစီၤအဃၤစယၤန့ၣ် ဟးထီၣ်ဝဲ, တဂၤလၢအလ့ၤကဟၣ်ပူၤ, တဂၤလၢအလ့ၤကဟၣ်ပူၤ, ဒီးလဲၤသဂၢၢ်စီၤယ့ၤဟူဒီးထံၣ်န့ၢ်အီၤဒီး ပှၤအံၣ်စရ့လးဖိစီၤနၤဘိၣ်အကဝီၤပူၤလီၤ. အခီပညီန့ၣ် ပှၤလဲၤသဂၢၢ်စီၤယ့ၤဟူ အဝဲအံၤန့ၣ် အံၣ်စရ့လးအစီၤပၤ ယူဒၤအစီၤပၤလဲၤလီၤ. ဒီးတုၤစီၤယဟိရၤထံၣ်စီၤယ့ၤဟူ ဒီးတၢ်မၤအသးလၢတၢ်ဃူတၢ်ဖိးစ့ၢ်ကီး စီၤယ့ၤဟူစံးဝဲဒၣ်, လၢနမိၢ်နီၢ်အ့စဘ့လးလၢအမၤကမၣ်မုၣ်ကမၣ်ခွါ, ဒီးအမၤကဒါပှၤမဲာ်န့ၣ် အဝဲန့ၣ်ဘၣ်ဃးဒီးတၢ်ဟူးတၢ်ယီယဲန့ၣ်မး, ဒီးအိၣ်အါမံၤအဖၢမုၢ်ဒီးတၢ်ဃူတၢ်ဖိးကအိၣ်ဒ်လဲၣ်. ဒီးစီၤယဟိရၤဃၣ်ကဒါအသးဒီးဃ့ၢ်ဝဲ, ဒီးစံးဘၣ်စီၤအဃၤစယၤ, တၢ်ပူထီၣ်အိၣ်ဝဲ, ဒီးစီၤအဃၤစယၤဧၢ, စီၤယ့ၤဟူ ခးအချံၣ်ဒီးခးဘၣ်စီၤယဟိရၤအစုဒုၣ်ခံခီအဘၢၣ်စၢၤပျၢ်တဘ့ၣ်န့ၣ်, ဒီးဟဲဖျိထီၣ်လၢအသးလီၤ. ဒီးလီၤဘျၢဝဲလၢအလ့ၤကဟၣ်ပူၤလီၤ. ဒီးစီၤယ့ၤဟူစံးဘၣ်ပှၤသုးဖိအခိၣ်စီၤဘံဒကၤ, ဟံးထီၣ်ဒီးတ့ၢ်လီၤကွံာ်အီၤ, ဆူပှၤအံၣ်စရ့လးဖိစီၤနၤဧမၢ်အခီၣ်အဟီၣ်ခိၣ်ကဝီၤပူၤအဂ့ၢ်ဒ်အံၤ, လၢယၤဒီးနၤဒိးကသ့ၣ်လၢစီၤပၤအဃးအလီၢ်ခံန့ၣ် ယွၤပၢတၢ်အဃၢအံၤလၢအလိၤန့ၣ် သ့ၣ်နီၣ်ထီၣ်က့ၤတက့ၢ်. မ့ၢ်မးလၢမုၢ်တနံၤလၢထံၣ်ဘၣ်စီၤနၤဘိၣ်အသွံၣ်, ဒီးအဖိခွါတဖၣ်အသွံၣ်, ဒီးယွၤစံးဝဲဒၣ်, ယကဟ့ၣ်ကၣ်တၢ်လၢနၤ လၢတၢ်အလီၢ်ခံတပူၤန့ၣ်, အဝဲန့ၣ်စီၤအဃးအလီၢ်ခံန့ၣ်လီၤ. စီၤအဃးအဖိခွါဒုးဒီးအဝဲဘၣ်တူၢ်က့ၤတၢ်န့ၣ်လီၤ. ဒီးခဲကနံၣ်အံၤဟံးထီၣ်ဒီးတ့ၢ်လီၤကွံာ်အီၤလၢတၢ်အလီၢ်ပူၤဒ်ယွၤအကလုၢ်ကထါအသိးန့ၣ်တက့ၢ်. အဝဲအံၤန့ၣ်န့ၣ် မ့ၢ်ဝဲဒၣ် တၢ်မၤနၢၤ စီၤယိၤရၣ် မၤနၢၤဝဲဒၣ် စီၤယ့ၤဟူမၤနၢၤဝဲဒၣ် စီၤယဟိရၣ် လၢမ့ၢ်ဝဲဒၣ်အံၣ်စရ့လးအစီၤပၤန့ၣ်လီၤ. ဒီးတၢ်မၤလိသၢမံၤတမံၤ အဆၢဖိ 26, 27 ပၢၢ်လၢ 29 န့ၣ်လီၤ. တၢ်မၤလိသၢမံၤတမံၤန့ၣ် အဃၤစယၤဃ့ၢ်ဘၣ်ဆၣ် ယ့ၤဟူလူၤအီၤသံဝဲဒၣ်. အဃၤစယၤန့ၣ် အဝဲမ့ၢ်ဝဲဒၣ်ယူဒၤအစီၤပၤ ထံၣ်ဘၣ်ဝဲဒၣ်လၢ စီၤပၤယဟိရၣ် ဝဲဒၣ်သံတဘျီဃီန့ၣ်ဒီး ပျၢ်ဘၣ်အီၤတဘျီဃီဒီး အဝဲဒၣ် ပိာ်ထွဲထီၣ်ဃ့ၢ်ဝဲလီၤ. အဃၤစယၤန့ၣ် အဝဲမ့ၢ်ယူဒၤစီၤပၤ ဒီတံၤဒီသကိးဒီးအံၣ်စရ့လးစီၤပၤယဟိရၣ် ပှၤအၢတဖၣ် အဃိသတးန့ၣ် အတၢ်ပာ်ဖှိၣ်ထီၣ်သကိးသး အဝဲန့ၣ် bad company, bad time, bad place လီၤ. အဝဲသ့ၣ်န့ၣ် လဲၤဘၣ်ဝဲဒၣ်လၢအခီပညီန့ၣ်န့ၣ် ယွၤအတၢ်စံၣ်ညီၣ်ကဘၣ်အလီၢ် လၢမနုၤလဲၣ်ဆိုတော့ စီၤနၤဘိၣ်အစပံးလီၢ်အဘၢၣ်စၢၤအံၤန့ၣ်လီၤ. အဝဲအဆၢဖိ 27 အဃၤစယၤဃ့ၢ်ဘၣ်ဆၣ် ယ့ၤဟူလူၤအီၤသံဝဲဒၣ်အံၤန့ၣ်လီၤ. ဒီးတုၤယူဒၤအစီၤပၤအဃၤစယၤထံၣ်ဘၣ်ဝဲဒီးဃ့ၢ်ဝဲလၢတၤသၣ်အဟံၣ်အကျဲ, ဒီးစီၤယ့ၤဟူလူၤအီၤဒီးစံးဝဲဒၣ်, ကျီကွံာ်စ့ၢ်ကီးလၢလ့ၣ်ခၣ်အပူၤတက့ၢ်. အိၣ်ဝဲဆူတၢ်လဲၤထီၣ်ဆူကုၢ်လၢအအိၣ်လၢယံဘျးအဃၢၤ, ဒီးဃၣ်ကွံာ်ဝဲဆူမကံဒိၣ်, ဒီးသံဝဲဖဲန့ၣ်လီၤ. ဒီးအခ့အပှၤ စိာ်ထီၣ်အီၤလၢလ့ၣ်ခၣ်အပူၤဆူယရူၤၡလ့ၣ်, ဒီးခူၣ်လီၤကွံာ်အီၤလၢအသွၣ်ခိၣ်အပူၤ, ဒီးအပၢ်တဖၣ်လၢစီၤဒၤဝံးအဝ့ၢ်ပူၤန့ၣ်လီၤ. စီၤအဃၤစဖိယၤ စီၤယဟိရၣ် အနံၣ် 11 နံၣ်န့ၣ် စီၤအဃၤစယၤကဲစီၤပၤလၢ ယူဒၤအဖီခိၣ်လီၤအံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ယ့ၤဟူပိာ် ယ့ၤဟူတၢ်မၤပိာ်ထွဲထီၣ် ဝံအ့လံစံး အံၤစ့ဝီၤ အံၤစ့ဘ့လးန့ၣ်လီၤ. အဝဲန့ၣ်စီၤယ့ၤဟူဒုဒီး အဝဲဒၣ်မၤတၢ်ပိာ်ထွဲထီၣ်ဒ်ဝံအ့လံယၤစံးဘၣ် နီၢ်အံၤစ့ဘ့လး ကဘၣ်တၢ်မၤသံအီၤ ဒီးအသွံၣ်တဖၣ်နီၤ ကယွၤလီၤဒီးထွံၣ်ကလ့ၤကွံာ်အီၤန့ၣ် အဃိသတးန့ၣ် ပမၤထါ ယ့ၤဟူတၢ်မၤပိာ်ထွဲထီၣ် ဝံအ့လံစံး အံၤစ့ဝီၤ နီၢ်အံၤစ့ဘ့လးအဂီၢ်အံၤန့ၣ်လီၤ. တနံၤတစု စီၤယ့ၤဟူဟဲဝဲဆူယံၣ်စရ့လး, ဒီးနီၢ်အ့လံစဘ့းနၢ်ဟူဝဲ, နီၢ်အံၤစ့ဘ့လးနၢ်ဟူဝဲ, ဒီးဖှူအမဲာ်ဒီးဖျၢအခိၣ်, ဒီးကွၢ်တၢ်လၢတၢ်ထူၣ်ဖျိလီၤ. အခီပညီန့ၣ်န့ၣ် နီၢ်ပၤမုၣ်တဂၤန့ၣ်န့ၣ် အဝဲဒၣ် နၢ်ဟူဝဲဒၣ်စီၤယ့ၤဟူကဟဲ, အဃိသတးန့ၣ်ဒီး အဝဲဒၣ် မၤကယၢကယၢအသး, ဖှူအမဲာ်ဖျၢအခိၣ်ဒီး ကွၢ်လီၤတၢ်လၢတၢ်ထူၣ်ဖျိန့ၣ်လီၤ. အဝဲ J. Vernon McGee အီၤန့ၣ် တဲဒၣ်လၢ တၢ်လၢနီၢ်အံၤစ့ဘ့လးန့ၣ် အဝဲမ့ၢ်ပိာ်မုၣ်တဂၤလၢအိၣ်ဒီးတၢ် နီၢ်အံၤစ့ဘ့လးန့ၣ် မ့ၢ်ပိာ်မုၣ်လၢအိၣ်ဒီးတၢ်ဃံတၢ်လၤ, မၤသးဒ်ဒီး Cleopatra လၢအစိၤဆၢကတီၢ်န့ၣ် အဝဲမ့ၢ်ပိာ်မုၣ်လၢအဃံအလၤကတၢၢ်, ဒီးမ့ၢ်ပိာ်မုၣ်လၢအခီပညီအတၢ်ကူၣ်တၢ်ဆးအၢသီဝဲကတၢၢ်အံၤန့ၣ်လီၤ. အဆၢဖိ 31 န့ၣ် စီၤယ့ၤဟူ လဲၤနုာ်လၢဝ့ၢ်အတြီပူၤဒီးစံးဝဲဒၣ်, စီၤစံၤရံလၢအမၤသံအကစၢ်န့ၣ် အိၣ်ဒီးတၢ်ဃူတၢ်ဖိးစ့ၢ်ကီးဧါ. ဒီးစီၤယ့ၤဟူကွၢ်ထီၣ်အမဲာ်လၢတၢ်ထူၣ်ဖျိဒီးစံးဝဲဒၣ်, မ့ၢ်မတၤမ့ၢ်မတၤအိၣ်ဒီးယၤတဂၤလဲၣ်. ဒီးပှၤဒ့ဒံၣ်ဖိခံဂၤသၢဂၤ ကွၢ်ထီၣ်ဆူအအိၣ်လီၤ. ဒီးစံးဝဲဒၣ်, တ့ၢ်လီၤအီၤတက့ၢ်. အခီပညီန့ၣ် ကဘၣ်တ့ၢ်လီၤဝဲဒၣ် နီၢ်အံၤစ့ဘ့လးအံၤန့ၣ်လီၤ. စံးဝဲဒၣ်တ့ၢ်လီၤတက့ၢ်, ပှၤတ့ၢ်လီၤကွံာ်အီၤဒီးအသွံၣ်ဖှံဘၣ်တၢ်အဒူၣ်အလိၤ လၢလ့ၣ်ခၣ်အလိၤ, ဒီးယီၢ်လီၤတံၢ်အီၤလၢအခီၣ်အဖီလာ်လီၤ. အခီပညီန့ၣ် မၤသးဒ်သိး ပ ဖရဲသးလၢအမံတဖျၢၣ်န့ၣ် ပှၤကွံာ်လီၤဒီးပှၤပိာ်ဖးတဘျီဃီဒ်န့ၣ်စ့ၢ်နီၤ, ယၡ့ဘ့လးန့ၣ် အခီပညီန့ၣ် အဝဲဒၣ်ဘၣ်တၢ်ကွံာ်အီၤဒီး အဝဲဒၣ်အသွံၣ်ယဲန့ၣ်န့ၣ် ဖျီၣ်အနီၢ်ကစၢ်န့ၣ် ပိာ်ဖးဒ်န့ၣ်စ့ၢ်န့ၣ်လီၤ. အခီပညီန့ၣ်န့ၣ် လ့ၤခးအလိၤ ဒီးယီၢ်တံၢ်အီၤလၢအခီၣ်ဖီလာ်လီၤ. အဆၢဖိ 30 လီၤ. ဒီးဟဲနုာ်ဝဲဒီးအီၣ်တၢ်ဒီးအီတၢ်, ဒီးစံးဝဲဒၣ်, လဲၤကွၢ်ခဲကနံၣ်အံၤ, ပှၤလၢအဘၣ်တၢ်ဆိၣ်အၢတဂၤအံၤ ဒီးခူၣ်လီၤကွံာ်အီၤတက့ၢ်. အဂ့ၢ်ဒ်အံၤ, မ့ၢ်စီၤပၤအဖိမုၣ်လီၤ. အခီပညီန့ၣ်န့ၣ် တၢ်လၢစီၤယံၤဟူတဂၤဒုဒီး အဝဲမ့ၢ်သုးဖိလၢအဆူၣ်တဂၤလီၤ. မ့ၢ်ဘၣ်ထံၣ်တၢ်ဆူၣ်မဲာ်ကဲၤမဲာ် တၢ်သံတၢ်ပှၢ်ထဲထဲဘၣ်ဆၣ်က့န့ၣ် အဝဲဒၣ် အကတွင်းတပျဲၢ် အခီပညီန့ၣ် လဲၤဒီးအီၣ်တၢ်အီတၢ်ဒီးမၢပှၤလဲၤခူၣ်လီၤကွံာ်ဝဲဒၣ်နီၢ်ယၡ့ဘ့လးလီၤ. အဆၢဖိ 31 န့ၣ် ဒီးပှၤလဲၤဒ်သိးအခူၣ်လီၤကွံာ်အီၤဒီး တထံၣ်န့ၢ်ဘၣ်တၢ်ဘၣ်ဃးဒီးအီၤဘၣ်. ထံၣ်န့ၢ်ထဲအခိၣ်သၣ်ဃံ, အခိၣ်သၣ်ဃံအကုန့ၣ် အခီၣ်, ဒီးအစုညါသၣ်ဧိၤလီၤ. ဒီးပှၤဟဲက့ၤကဒါက့ၤဒီးတဲဘၣ်အီၤဒီးစံးဝဲဒၣ်, အဝဲအံၤမ့ၢ်ယွၤအကလုၢ်ကထါလၢကတိၤတၢ်ဒီးအခ့အပှၤ, ပှၤတံၡဘ့းဖိ စီၤအ့လံယၤဒီးစံးဝဲဒၣ်လၢ ယံၣ်စရ့လးအကဝီၤပူၤန့ၣ် ထွံၣ်တဖၣ်ကအီၣ် နီၢ်အံၣ်စဘ့လးအဖံအညၣ်, ဒီးနီၢ်အံၣ်စဘ့လးအစိၣ်ကမၤသးဒ်တၢ်အ့ၣ်လၢဟီၣ်ခိၣ်တကဝီၤအသိးလၢ ယံၣ်စရ့လးအကဝီၤပူၤ တုၤပှၤတစံးဘၣ်အအံၤမ့ၢ် နီၢ်အံၣ်စဘ့လးဘၣ်န့ၣ်လီၤ. အခီပညီန့ၣ် တဘျီဒုဒီး ပှၤမ့ၢ်ကွၢ်အီၤန့ၣ် အိၣ်ဒီးအစိကမီၤ အိၣ်ဒီးအကုကညီၤ အိၣ်ဒီးအတၢ်ဃံတၢ်လၤ အိၣ်ဒီး အခီပညီန့ၣ်န့ၣ် အတၢ်ကူၣ်တၢ်ကျဲၤသ့ၣ်တဖၣ် ခဲအံၤန့ၣ်န့ၣ် နကကွၢ်က့ၤအီၤန့ၣ် တၢ်မနုၤမးတအိၣ်လၢအဂီၢ်လၢ အခီပညီန့ၣ် ဖံးအညၣ်ဃံကွဲတၢ်ခဲလၢာ်ခဲဆ့န့ၣ် လီၤမုၢ်လီၤမၢ်ခဲလၢာ်ခဲဆ့လီၤ. အဃိသတးန့ၣ်ဒီး မ့ၢ်မၤတၢ်အၢတၢ်သီအဃိသတးန့ၣ် ပတၢ်အိၣ်မူန့ၣ် ကတၢၢ်ကွံာ်ဝဲဒၣ်လၢ တၢ်နးတၢ်ဖှီၣ်တၢ်ကီတၢ်ခဲသ့ၣ်တဖၣ်အပူၤန့ၣ်လီၤ. အဝဲမ့ၢ်လံာ်စီဆှံတတီၤ အတၢ်သိၣ်လိပှၤအံၤန့ၣ်လီၤ. ဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်အၢတၢ်သီသ့ၣ်တဖၣ် မ့ၢ်အၢဝဲသီဝဲဒီး မ့ၢ်ပာ်ခူသူၣ်အသးဒ်လဲၣ်ဒ်လဲၣ်ဒီး မ့ၢ်ဘှီထီၣ် အတၢ်အိၣ်တၢ်ဆိးအလီၢ်ထဲလဲၣ်ထဲလဲၣ်ဘၣ်ဆၣ်က့ မုၢ်တနံၤန့ၣ် တုၤဆူတၢ်ဟးဂူာ်ဟးဂီၤ ခဲလၢာ်ခဲဆ့လီၤ. လၢတၢ်ဂီၤကစၢ်ယွၤဧၢ, ဆိၣ်ဂ့ၤက့ၤပှၤဒ်သိးဒီးပသုတအိၣ်မူ လၢတၢ်အၢတၢ်သီ အတၢ်ကူၣ်ထီၣ်ဖးလီၤ အတၢ်ဆိကမိၣ်ဆိကမး အတၢ်ပာ်သူၣ်ပာ်သး တၢ်အၢတၢ်သီအဂံၢ်တဘိဒၣ်လဲာ် အသုတမဲထီၣ်လၢပပူၤတဂ့ၤဒီး ပကအိၣ်မူလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကစၢ်ယွၤအကျဲမ့ၢ်ကျဲတီအပူၤဒီး ပကမၤနၢၤကွံာ် ကဲမ့ၢ်တၢ်အၢတၢ်သီခဲလၢာ်သ့ၣ်တဖၣ်ကသ့န့ၣ် မၤစၢၤက့ၤပှၤ ဒီးဆိၣ်ဂ့ၤက့ၤပှၤကလုာ်ပှၤကညီ ထံဖိကီၢ်ဖိ ဒီးကလုာ်အဂုၤအဂၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ဒုးတၢ်ယၤ တၢ်ဃ့ၢ်မှံဟးဖျိး တၢ်သုးလီၢ်သုးကျဲ တၢ်သံတၢ်ပှၢ် ဒီးဆူညါအဂီၢ် ပတၢ်တိာ်ပတၢ်မုၢ်လၢ်တအိၣ်ဘၣ်. ဘၣ်ဆၣ်က့န့ၣ်ဒီး တၢ်တိာ်တၢ်မုၢ်လၢ် တၢ်အိၣ်မူဆူညါတၢ်မ့ၢ်တၢ်န့ၣ် အိၣ်ဒၣ်လၢကစၢ်ယွၤအပူၤလၢာ်လၢာ်ဆ့ဆ့လီၤ. ဒ်တၢ်န့ၣ်အဃိသတးဒီး ပကပာ်လီၤပသးလၢာ်လၢာ်ဆ့ဆ့လၢကစၢ်ယွၤအစုပူၤ, ဒီးကျဲတဘိလၢပပိာ်အီၤန့ၣ် အိၣ်ဒီးအတၢ်တိာ်အလၢအပှဲၤ လၢကစၢ်ယွၤအပူၤဒီး ကစၢ်ယွၤဧၢ, ဆှၢပှၤဆူလီၢ်ထီန့ၣ်အလီၢ်အံၤ မ့ၢ်ပတၢ်ဃ့ကညးနၤ ခဲလၢာ်ထဲလၢနဖိယ့ၣ်ၡူးခရံာ်အမံၤအဃိလီၤ ပၢ်ယွၤဧၢ, အၤမ့ၣ်.